ဝါဘၣ်ကညီဖိလၢဟဲကနၣ်ဘၣ်သုးခိၣ်သးမံညီၤဖိ ဘူးကတၢၢ်တနံၤအံၤ ပကပာ်ဖျါထီၣ်တၢ်အိၣ်သး တၢ်ကဲထီၣ်သးလၢ တကတီၢ်လၢတၢ်မၤဘၣ်ဒိဘၣ်ထံးဝဲဒၣ်ထံဖိကီၢ်ဖိ အဟီၣ်ခိၣ်ဒီးအဒူအသဝီန့ၣ်လီၤ. အိၣ်ဆူၣ်အိၣ်ချ့ထီဘိန့ၣ် မ့ၢ်သုးခိၣ်သးမံညီၤဖိတၢ်ဆိၣ်ဂ့ၤဆိၣ်ဝါဘၣ်သုန့ၣ်လီၤ. ဘၣ်ဃးဒီး ဘျံးဒဝဲၢ်ကီၢ်ရ့ၣ် ထီမၤဖၠိအတၢ်ဂ့ၢ် ထီမၤဖၠိအတၢ်ဂ့ၢ် ဒူသဝီဖိတဖၣ်န့ၣ် ထံၣ်ဘၣ်ဝဲဒၣ်တၢ်ကီတၢ်ခဲအကလုာ်ကလုာ်လီၤ. ဖဲဃိးလါဘဲ 2006 2007 2008 န့ၣ် အတၢ်ဆၢကတီၢ်န့ၣ် ယတသ့ၣ်ညါဘၣ်. အဃိန့ၣ်ဒီး ဟဲအိၣ်ဖှိၣ်ဒီးဒူဖိသဝီဖိဖဲဒၣ် ထီမၤဖၠိသဝီန့ၣ် ဟဲအၢၣ်လီၤအီလီၤအသးလၢဒၣ် ကဟဲမၤအီၣ်တၢ် ဒီးကဘှီထီၣ်ဝဲန့ၣ်ကျဲမုၢ်ကျဲဘိ ဒီးကဟ့ၣ်ဝဲဒၣ်ထံဖိနိဖိန့ၣ်လီၤ. ပ KNU ခိၣ်နၢ်ပဒိၣ်စံယိၣ်ဖီ ဟဲအၢၣ်လီၤအီလီၤအသးဒီးထံဖိကီၢ်ဖိဒီး အိၣ်ဒီးလံာ်ဟံးဃာ်လံာ်စဲလၢအမံၤလၢဒၣ် ပကဘှီဂ့ၤထီၣ်န့ၢ်သုကျဲမုၢ်ကျဲဘိ ဒီးထံန့ၣ် ပကဟ့ၣ်လီၤသုဒီး ပကလွဲန့ၢ်သုလၢတဂၤလၢအဟံးဒၣ်ဝဲစၢၤစၢၤလီၤ. ဟဲကိးအိၣ်ဖှိၣ်ရိဖှိၣ်ဝဲထံဖိကီၢ်ဖိကမျၢၢ်ဒူဖိသဝီဖိဖဲန့ၣ် အိၣ်ဒီးလံာ်စဲလီၤမံၤစဲလီၤသးမုၢ်မုၢ်နီၢ်နီၢ်လီၤ. တုၤလၢအဝဲသ့ၣ်ဟဲမၤက့ၤတၢ်ဝံၤဒီး ထံဖိကီၢ်ဖိတဖၣ်တထံၣ်န့ၣ် ကျဲမုၢ်ကျဲဘိဂ့ၤထီၣ်ပသီထီၣ်ဘၣ်, ဒီးတဟ့ၣ်ဝဲထံဖိနိဖိဘၣ်ဒီးအက့ၤဝဲဒၣ်န့ၣ်လီၤ. ယိၤအခိၣ်ဒီး တိၢ်အခိၣ်ဒီး ပဒိၣ်စံယိၣ်ဖီ ပ KNU ခိၣ်နၢ်တဖၣ်န့ၣ် တဲဝဲဒ်အံၤ, ပကဟဲမၤအီၣ်တၢ်လီၤ. တၢ်ဘၣ်ဒိဘၣ်ထံးလၢဒၣ် လၢပတၢ်ဟဲမၤအီၣ်တၢ်တဘျီညါအံၤန့ၣ် မ့ၢ်ဘၣ်ဒိဘၣ်ထံးဝဲန့ဆၢၣ်တၢ်ဘၣ်တ့မ့ၢ်ဂ့ၤ, မ့ၢ်ဘၣ်ဒိဘၣ်ထံးဒီးသုဟီၣ်ခိၣ်အကပ့ၤမ့ၢ်ဂ့ၤ, မ့ၢ်ဘၣ်ဒိဘၣ်ထံးဒီးသုဟံၣ်သုဃီမ့ၢ်ဂ့ၤန့ၣ် ကဟ့ၣ်ဝဲလၢစ့အီၣ်လိာ်ခဲလၢာ်လီၤ. ဘၣ်ဆၣ်ဒီးတုၤမုၢ်မဆါတနံၤညါအံၤန့ၣ် ပတထံၣ်န့ၢ်စ့အီၣ်လိာ်ဘၣ်, ဒီးပဒူပူၤသဝီပူၤကဲပဟးဂူာ်ဟးဂီၤ ထံကျိနိကျိတဖၣ်န့ၣ် သံးတူာ်က့ၤဝဲဒၣ်န့ၣ်လီၤ. အဃိန့ၣ်ဒီး အိၣ်ဒီးလံာ်ဟံးဃာ် အိၣ်ဒီးလံာ်စဲလီၤမံၤစဲလီၤသးမုၢ်မုၢ်နီၢ်နီၢ်လီၤ. လၢခံကတၢၢ်န့ၣ် တမၤလၢပှဲၤက့ၤအတၢ်အၢၣ်လီၤအီလီၤဒီး ပဒူဖိသဝီဖိဖဲဒၣ်ထီမၤဖၠိသဝီအံၤန့ၣ်လၢၤဘၣ်. အဃိန့ၣ်ဒီး လၢဒၣ်တၢ်ဂ့ၢ်အဖီခိၣ်န့ၣ် ပကနၢ်ဟူဘၣ်စီစီသုးက့လွံၢ်ကပာ်ဖျါထီၣ်ဝဲန့ၣ်လီၤ. ဒီးတဘျီဃီန့ၣ် ကပာ်ထွဲဒီးတၢ်ဂီၤတၢ်ဖီၣ်လၢဒၣ် တၢ်ဟဲအိၣ်ဖှိၣ်ရိဖှိၣ်ဒီး လၢခီပနံၣ်အခိၣ်အနၢ်သ့ၣ်တဖၣ်အမံၤအသးစဲးစဲးန့ၣ်လီၤ. အဃိန့ၣ် လၢတၢ်ဟဲမၤအီၣ်တၢ်တဘျီအံၤမ့ၢ်ဒၣ် တၢ်ဟဲလံၣ်ဟဲလီအီၣ်န့ၣ်ဒၣ် ထံဖိကီၢ်ဖိကမျၢၢ်ဒူဖိသဝီဖိဖဲထီမၤဖၠိအံၤန့ၣ်လီၤ. ခီဖျိလၢတၢ်ဟဲလံၣ်ဟဲလီအတၢ်အဃိန့ၣ် ပတူၢ်တန့ၢ်ဘၣ် ပခီၣ်တကဲဘၣ်အဃိန့ၣ်ဒီး ဒ်သိးဒီးပတၢ်မိၣ်န့ၢ်သးလီအသိးန့ၣ် ဒီးဒ်သိးဒီးအိၣ်ဒီးလံာ်ဟံးဃာ်ဒီးလံာ်စဲလီၤမံၤန့ၣ် ကဘၣ်ဟဲဘှီထီၣ်န့ၢ်က့ၤပှၤကျဲမုၢ်ကျဲဘိ ဒီးကျဲမုၢ်ကျဲဘိလၢအဟးဂူာ်ဟးဂီၤတဖၣ်န့ၣ်ဒီး ပတၢ်လီၢ်တၢ် ဒ်သိးဒီးအိၣ်ဒီးအတၢ်အၢၣ်လီၤအသိးန့ၣ် ကဘၣ်ဟဲဘှီထီၣ်န့ၢ်ပှၤထံဖိနိဖိ ဒီးထံအလဲၤအကျိၤတဖၣ်ခဲလၢာ်ခဲဆ့လီၤ. ဒီးခဲကနံၣ်န့ၣ် ခီပနံၣ်န့ၣ်ဟးထီၣ်လံဒီး အတၢ်ဖိတၢ်လံၤတဖၣ်န့ၣ် ဟ့ၣ်ပာ်ဝဲလၢကးတရၣ်ခံန့ၣ်လီၤ. ဒီးဖဲအံၤန့ၣ် ဒူဖိသဝီဖိဒီးဒူသဝီကဲထီၣ်တၢ်ဟးဂူာ်ဟးဂီၤအါအါဂီၢ်ဂီၢ်လီၤ. အဝဲအံၤန့ၣ် မ့ၢ်ဒၣ်လၢဃိးလါဘဲ အဝဲသ့ၣ် လဲၤအိၣ်ဖှိၣ်ဒီးသဝီတဘျီန့ၣ်မး, အဝဲန့ၣ် လံာ်ခီပ့ၤအဝါဝါ မ့ၢ်ဒၣ်ယိၤတဂၤလၢစဲမံၤ, ယိၤတရီတဂၤလၢစဲမံၤ, လၢအဝဲတဂၤန့ၣ် လၢသးအီက့ဝါဝါဒီးပီၣ်လဲၣ်အဝါဝါန့ၣ်မ့ၢ်ဒၣ် ဟီၣ်ကဝီၤမူဒါခိၣ်လၢ မ့ၢ်ဒၣ်ဖုစ့ယိၤဖီန့ၣ်လီၤမး အဝဲန့ၣ်, အဝဲ စဲမံၤဝံၤလံ, လၢစဲမံၤဟဲန့ၣ် အဝဲဒၣ်တၢ်ဆါညါန့ၣ် အိၣ်ဝဲဒၣ်လၢ ကဘှီန့ၢ်ဝဲကျဲ ကဟ့ၣ်ဝဲဒၣ်ထံ ဝံၤဒီးမ့ၢ်ဘၣ်ဒိဘၣ်ထံး သဘၣ်ပာ်ဝဲက့ၤ ဒီး မ့ၢ်ဘၣ်ဝဲဒၣ်လၢပှၤတၢ်ဖိတၢ်လံၤန့ၣ် ကဟ့ၣ်လီၤက့ၤဝဲ ဒီး အဝဲန့ၣ်တမၤတ့ၢ်တၢ်နီတမံၤမံၤဘၣ် က့ၤလံ ဒီးဟီၣ်ခိၣ်ကပ့ၤတကပၤန့ၣ် ဘၣ်ဒိဘၣ်ထံး ကဲထီၣ်က့ၤတၢ်ကီတၢ်ခဲလၢဒူဖိသဝီဖိအဂီၢ်မး. အဝဲန့ၣ် တမံၤညါန့ၣ်အိၣ်ဒၣ် အဝဲသ့ၣ်တဖၣ်န့ၣ် ဟဲမၤဒီးဟးဂီၤကွံာ်လၢဟီၣ်ခိၣ်ကပ့ၤလီၤမး. အဃိန့ၣ် ကဲထီၣ်က့ၤတၢ်ကီတၢ်ခဲလၢဒူဖိသဝီဖိအဂီၢ်လီၤ. အဃိဒီးလဲၤတၢ်အုၣ်လီၤန့ၣ်အိၣ်ကဒီးလီၤ လၢ ဟီၣ်ခိၣ်ဝဲမူဒါခိၣ် အအိၣ်န့ၣ် လၢမီထးဟီၣ်ခိၣ်ဝဲမူဒါခိၣ် လၢကီၢ်ရ့ၣ်ဘ့ၣ်ဒိၣ်ဝဲဝဲန့ၣ် အိၣ်ဒီးလဲၤတၢ်အုၣ်လီၤအီလီၤခဲလၢာ်ခဲဆ့လီၤ. အစဲမံၤစဲဒၣ်ဝံၤလံ တဂ့ၤတၢ်အုၣ်လီၤအီလီၤဒီးဒူဖိသဝီဖိဘၣ်. အဃိဒီးလၢကဟ့ၣ်ထံအိၣ်နိဂီၤဒီးတဟ့ၣ်ဝဲသ့ၣ်ဘၣ်. လၢကဘှီန့ၢ်ဝဲကျဲဒီးတဘှီန့ၢ်ဝဲဘၣ်. အဃိဒီးတၢ်သ့ၣ်တဖၣ်အံၤန့ၣ် အဝဲသ့ၣ်မ့ၢ်ဒၣ်ခိၣ်နၢ်တၢ်မၤတၢ်လီၤ. အဃိဒီးပမၤတဘၣ်ဘၣ် ဒ်သ့ၣ်က့ၤဒီးပဘၣ်ကွၢ်ထွဲဒၣ်ဒ်န့ၣ်လီၤမး. မ့ၢ်ဝံၤဒီး အဝဲသ့ၣ်တဖၣ်န့ၣ် ကပျီက့ၤတၢ်လီၢ်လၢအသီမး. နာ်သက့န့ၣ် အခဲန့ၣ် မ့ၢ်ဝံၤဒီး အဝဲသ့ၣ်တဖၣ်န့ၣ် ကပျီက့ၤတၢ်လီၢ်လၢအသီမး. နာ်သက့န့ၣ် အခဲန့ၣ် အမဲာ်ခိၣ်န့ၣ်အိၣ်ဒၣ်ဖဲ ကးတရၣ်ခံဒံးလီၤမး. အမဲာ်ခိၣ်န့ၣ် ဆၢကတီၢ်ခဲအံၤန့ၣ် အိၣ်ဒၣ်ဖဲကးတရၣ်ခံဒံးလီၤ. အဃိသတးဒီး ဒ်သိးဒီးဖုမၤစၢၤပှၤမ့ၢ်သ့ မ့ၢ်ဘၣ်ဒီးပအဲၣ်ဒိးလၢလဲၤမၤက့ၤန့ၢ်ပှၤပဒူသဝီသ့ၣ်တဖၣ်မး လၢအဟးဂီၤလၢအဝဲသ့ၣ်အိၣ်ဒၣ်တၢ်အုၣ်လီၤအီလီၤသ့ၣ်တဖၣ်န့ၣ် မနုၤအဃိလဲၣ်န့ၣ် အိၣ်ဒၣ်လဲၤတၢ်အုၣ်လီၤအီလီၤ လဲၤတဘ့ၣ်န့ၣ် အိၣ်ဒၣ်လၢဟီၣ်ခိၣ်ဝဲမူဒါခိၣ်လီၤ. ဟဲအိၣ်ဖှိၣ်တၢ်လၢသီခါန့ၣ် ပဃ့က့ၤတဘျီလံ ပမ့ၢ်ဟ့ၣ်ပှၤ နာ်သက့န့ၣ် ဟီၣ်ခိၣ်ဝဲမူဒါခိၣ်တဆှၢလီၤဝဲဒံးဘၣ်. နာ်သက့တဲဝဲလၢကဆှၢလီၤဝဲလီၤ နာ်သက့တဆှၢလီၤဝဲဘၣ်. တုၤမုၢ်ဆါတနံၤညါအံၤစ့ၢ်ကီးန့ၣ်လီၤ company သ့ၣ်တဖၣ်န့ၣ်က့ၤလံ ဒီးကဲဝဲ social လၢဒူဖိသဝီဖိမးဝဲန့ၣ် လၢယဆှၢန့ၢ်ဖါတံၢ် လဲၤတဒူၣ်လၢအဖီခိၣ်န့ၣ် ဖါတံၢ်မ့ၢ်ကွၢ်က့ၤဃဲဃဲန့ၣ် ကအိၣ်ဝဲဒၣ်ဒီး company သ့ၣ်တဖၣ်န့ၣ် အသီနီၣ်ဂံၢ်မး လီတဲစိနီၣ်ဂံၢ်မး အဃိန့ၣ် ဖါတံၢ်မၤစၢၤဘၣ်မ့ၢ်သ့မၤစၢၤမး နာ်သက့န့ၣ် ယကဆှၢအါထီၣ်က့ၤတနၤယိာ်တဂၤလၢ စဲမံၤမး အသီနီၣ်ဂံၢ် မၤစၢၤမ့ၢ်သ့မၤစၢၤမး ယိာ်တရီမး အဝဲန့ၣ် အသီနီၣ်ဂံၢ်မး အဝဲန့ၣ်ခီန့ၣ် အဝဲသ့ၣ်ဟဲကဲဝဲဒၣ် manager မး တၢ်မၤအခိၣ်ဖဲန့ၣ်လီၤ အဒိၣ်ကတၢၢ်လီၤလၢ company ကျါန့ၣ် အဃိဒီးအဝဲဒၣ်စဲမံၤလီၤ ပှၤတဂၤဝဲန့ၣ် စဲမံၤဒီးအဝဲဒၣ်တမၤလၢပှဲၤက့ၤတၢ်နီတမံၤမံၤဘၣ်န့ၣ် န့ၣ် သီနီၣ်ဂံၢ်လၢအဖီခိၣ်တဖျၢၣ်ဒီး အကဲဝဲ ယိာ်မး ယိာ်အိၣ်လၢယိၤကီၢ်တခီဒီး ကဲဝဲဒၣ် manager ဖဲန့ၣ် ခံဖျၢၣ်တဖျၢၣ်န့ၣ် မ့ၢ်ဝဲဒၣ်ပယီၤလီၤ. တၢ်ဒိၣ်တဂၤမး အဝဲန့ၣ် အဝဲဒၣ်အမံၤလၢ ခင်စန်းရီ အမံၤလၢ မ ခင်စန်းရီ မး မ့မ့ၢ်လၢ အဖီလာ်တတီၤန့ၣ် အဝဲဒၣ်ကဲဝဲတထ့မး လၢခံကတၢၢ်န့ၣ် အဲၣ်ဒိးတဲယၤဒ်အံၤလီၤ. တၢ်ဂီၤလၢအဖျါထီၣ်ဝဲအံၤန့ၣ် မ့ၢ်ဒၣ် တြီအ company အခိၣ်ဒီးယိၤအခိၣ်အနၢ်ဒီး ပဝဲပ KNU အခိၣ်နၢ်တဖၣ်န့ၣ် ဟဲအိၣ်ဖှိၣ်တ့ၢ်ပီၣ်တီပီၣ်သကိးလၢတၢ်ဂီၤလၢသုထံၣ်တဖၣ်အံၤန့ၣ်လီၤ. အခဲအံၤန့ၣ် သုနၢ်ဟူဘၣ်လံ ကၠီစီသုးက့လွံၢ်အတၢ်တီၣ်ဖျါထီၣ်ဆူဒၣ် သုးခိၣ်သးမံညီၤဖိလံ. မီၤထံဖိကီၢ်ဖိတဖၣ်ကပဲာ်ဖးနီၤဖးဝဲဒၣ် ဒီးပ KNU ခိၣ်နၢ်တဖၣ်န့ၣ် အတၢ်အုၣ်လီၤအီလီၤ အတၢ်လံၣ်အီၣ်ထံဖိကီၢ်ဖိထဲလဲၣ်ထဲလဲၣ်န့ၣ် ဖျါထီၣ်ဝဲဒၣ်လံန့ၣ်လီၤ. အဃိန့ၣ်ဒီး သုးခိၣ်သးမံညီၤဖိကတဲဒၣ်ပှဲၤန့ၣ်လီၤ. အိၣ်ဆူၣ်အိၣ်ချ့ထီဘိန့ၣ်တက့ၢ်.